နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်တနၤညါအံၤ, ယဟံးန့ၢ်တၢ်ကစီၣ်တထီဘၣ်တခါလၢ Daily News Online ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ ปูตินเซ็นกฤษฎีกา เปิดทางรัฐบาลเข้าควบคุมโครงสร้างพื้นฐานที่ถูกยูเครนโจมตี တၢ်ကစီၣ်တခါအံၤ မ့ၢ်တၢ်ဂ့ၢ်တၢ်ကျိၤတခါလၢပှၤမၤအီၣ်မုၢ်ကျိၤဝဲၤကွာ်လၢ Russia ကီၢ် ဘၣ်ယိၣ်တၢ်ဒိၣ်မးအခါခါအံၤ, တၢ်ကစီၣ်န့ၣ် ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢ Putin န့ၣ် sign ထိလီၤဝဲဒၣ် တၢ်စိတၢ်ကမီၤတခါ, တၢ်စိတၢ်ကမီၤတခါအံၤန့ၣ် တဲဝဲဒၣ်လၢကဟ့ၣ်ဝဲဒၣ်ပဒိၣ်လၢကနုာ်လီၤပၢဝဲဒၣ် တၢ်သူၣ်ထီၣ်သ့ၣ်တဖၣ်လၢအဘၣ်တၢ်ခးအီၤလၢ Ukraine သ့ၣ်တဖၣ်န့ၣ် ကဟ့ၣ်ဝဲဒၣ်တၢ်စိတၢ်ကမီၤလၢပဒိၣ်ကနုာ်လီၤပၢဝဲဒၣ်န့ၣ်လီၤ. တၢ်သူၣ်ထီၣ်လၢ Ukraine ခးဝဲဒၣ်န့ၣ် ခဲခါအံၤန့ၣ် အိၣ်မတၤဒုလီၤ, အိၣ်ဝဲသိအလီၢ်, အိၣ်ဝဲတၢ်ဆါတၢ်ပှ့ၤအလီၢ်သ့ၣ်တဖၣ်န့ၣ်, ပဒိၣ်ကီၢ်ကလဲၤပၢဝဲတၢ်လီၢ်သ့ၣ်တဖၣ်န့ၣ်, တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 25 သီ 2026 ဖဲမုၢ်ဆါခီ 11 နၣ်ရံၣ် 19 ပနံး ဖဲတၢ်တနံၤညါအံၤလီၤ. တၢ်တခါအံၤန့ၣ် ဒ်သိးယတဲန့ၣ်လီၤ, ပှၤလၢအမၤအီၣ်မုၢ်ကျိၤဝဲၤကွာ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မး, ဘၣ်ယိၣ်ဝဲဒၣ်လၢ Putin န့ၣ် ကပၢတံၢ်နီၢ်ပှၤတၢ်ထူးတၢ်တီၤသ့ၣ်တဖၣ်န့ၣ်, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢထံဂုၤကီၢ်ဂၤတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲတၢ်တနံၤညါအံၤ, တဲဝဲဒၣ်လၢ အဝဲဒၣ် တၢ်သိၣ်တၢ်သီလၢ Russia အကီၢ်န့ၣ် ကဟ့ၣ်ဝဲဒၣ်တၢ်စိတၢ်ကမီၤလီၤဆီ လၢ Vladimir Putin လၢအမ့ၢ်ဝဲဒၣ် Russia အကီၢ်ခိၣ်န့ၣ်, Putin န့ၣ် ကအိၣ်ဒီးတၢ်စိတၢ်ကမီၤလၢကဟ့ၣ်ဝဲဒၣ်ပဒိၣ်သ့ၣ်တဖၣ်ကနုာ်လီၤပၢ ကွၢ်ထွဲ တၢ်သူၣ်ထီၣ်သ့ၣ်တဖၣ်လၢ Ukraine ခးဝဲဒၣ် လၢဆၢကတီၢ်နၣ်ရံၣ်ခါအံၤဒီး drone န့ၣ် ဒ်အမ့ၢ်ဝဲဒၣ်သိအလီၢ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်ဆါတၢ်ပှ့ၤအလီၢ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. သိအလီၢ်န့ၣ်ဒီး ပထံၣ်ဘၣ်လၢ Ukraine ခးဝဲဒၣ်န့ၣ် ဟးဂူာ်ဟးဂီၤဒီးကဲၤထီၣ်ဒီဒူၣ်ဒီထၢ, မ့မ့ၢ်လၢတၢ်ဆါတၢ်ပှ့ၤအလီၢ်ဒ်သိးဒီး Vyborg ဒ်သိးဒီး မတၤဒ်လဲၣ် Ozon တၢ်သ့ၣ်တဖၣ်န့ၣ် သနာ်က့ Putin န့ၣ် ခိးကွၢ်ဝဲဒၣ်ဃဲးဃဲးလီၤ. ကူၣ်တမျးပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ်အတၢ် အဝဲတၢ်ကစီၣ်န့ၣ် ကွဲးဝဲဒၣ်ကကးအံၤ, တဲဝဲဒၣ်လၢပဒိၣ်န့ၣ် တုၤမ့ၢ်လၢဒိးန့ၢ်ဘၣ်တၢ်ပျဲလၢကီၢ်ခိၣ်လီၤန့ၣ် ပဒိၣ်န့ၣ် ကနုာ်လီၤပၢဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒ်သိးဒီးယတဲဖဲမုၢ်ကီၢ်မး, သိအလီၢ်သ့ၣ်တဖၣ် ဒီးတၢ်ဆါတၢ်ပှ့ၤအလီၢ်သ့ၣ်တဖၣ်န့ၣ် က control ဝဲဒၣ်လၢတၢ်သူၣ်ထီၣ်သ့ၣ်တဖၣ် တုၤလၢကနုာ်လီၤပၢဃုာ်ဝဲဒၣ်ဒီးကျိၣ်စ့အတၢ်ဂ့ၢ်တၢ်ကျိၤန့ၣ်လီၤ. ပဒိၣ်န့ၣ် ကအိၣ်ဒီးတၢ်စိတၢ်ကမီၤလၢတၢ်သူၣ်ထီၣ်သ့ၣ်တဖၣ်အဖီခိၣ် လၢဟံၣ်တၢၤဃီတၢၤလၢသိအလီၢ်သ့ၣ်တဖၣ်န့ၣ်အဖီခိၣ် တုၤလၢကျိၣ်စ့အကျဲ အဝဲကနုာ်လီၤပၢဝဲဒၣ်ခဲလၢာ်. အဃိသတးဒီးန့ၣ်ဒီး တဲဝဲဒၣ်လၢ အဝဲအဲၣ်ဒိးစံးဝဲဒၣ်ကကးအံၤ, တဲဝဲဒၣ်လၢတၢ်လီၢ်တၢ်ကျဲလၢ Ukraine ခးဝဲဒၣ်သ့ၣ်တဖၣ်န့ၣ် လၢအဟးဂီၤသ့ၣ်တဖၣ် လၢတဟးဂီၤဒံးဘၣ်သ့ၣ်တဖၣ်န့ၣ် တဲဝဲဒၣ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဖဲ Ukraine ခးသုတၢ်ဝံၤဘျီန့ၣ်ဒီး သုတၢ်စိတၢ်ကမီၤ သုတၢ်သ့တၢ်ဘၣ်လၢသုကဒီသဒၢလီၤသုနီၢ်ကစၢ်သးတအိၣ်ဘၣ်. အခီပညီ Ukraine ခးသုတၢ်ဒီးသုတၢ်ကဲၤထီၣ်ဒီးဟးဂူာ်ဟးဂီၤကွံာ်လီၤ. အဃိသတးန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် လၢဒီသဒၢလီၤနီၢ်ကစၢ်သးတန့ၢ်တသ့ဘၣ်သ့ၣ်တဖၣ် မ့တမ့ၢ်ဘၣ်ခီန့ၣ် ဖဲပှၤခးနၤဝံၤန့ၣ် နဘှီဝံၤက့ၤ တၢ်ဟးဂူာ်ဟးဂီၤသ့ၣ်တဖၣ် ကဘှၢတလၢ အဃိသတးန့ၣ် ပဒိၣ်ကနုာ်လီၤ control ဒီးကပၢဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ် ကအံးထွဲကွၢ်ထွဲဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. တၢ်တခါအံၤတၢ်ကီနၤ ဒီးတၢ် နကမၢပှၤသဝီဖိဒီသဒၢလီၤ အတၢ်လီၢ်တၢ်ကျဲယါလဲၣ် ဒ်သိးဒီး Vyborg Ukraine ကဘီယူၤဟဲတုၤဒီးစုးထံးလီၤန့ၣ် ကဲထီၣ်ဝဲဒၣ်န့ၣ် ဒ်သိးဒီး Ozon Ukraine ကဘီယူၤဟဲဒီးစုးထံးလီၤဒီးကဲထီၣ်န့ၣ် ဒ်သိးဒီးသိလီၢ် Ukraine ကဘီယူၤဟဲဒီးစုးထံးလီၤဒီးကဲထီၣ်ဝဲဒၣ်န့ၣ် နကမၢလဲၤဒီသဒၢလီၤမတၤဒုလီၤ နကဲသုးဒီး နကဲပဒိၣ်ဒီးဒီသဒၢသု မ့ၢ်ယၤ နမူဒါအိၣ်လၢနဘၣ်ဒီသဒၢပှၤထံဖိကီၢ်ဖိဒီး အအံၤ အတၢ်ပိၢ်တၢ်တဲန့ၣ် အပိၢ်စၢ်ဟဲလၢ ကဆီၣ်ဖျိးကွံာ် ကအဲၣ်ဒိးစံးဝဲဒၣ်လၢနဒီသဒၢလီၤ နကစၢ်သးတန့ၢ်ဘၣ်အဃိန့ၣ် ပဒိၣ်ကလဲၤကွၢ်ထွဲဒၣ်ဝဲ တဲဝဲဒၣ်. အကူအီၣ်ဘၣ်က့ၤလီၤ. မ့မ့ၢ်ကန့ၣ်န့ၣ် ယတယာ်ဘၣ်လံ Putin အတၢ်ဂဲၤတကွဲးအံၤ အမိၢ်တအဲၣ်လိာ်ဘၣ် ပှၤတဂၤဧၢ. အဃိသတးဒီးန့ၣ် တၢ်တခါန့ၣ် ယဆိကမိၣ်သးလၢပှၤမၤအီၣ်မုၢ်ကျိၤဝဲၤကွာ်လၢန့ၣ်အခံကံၣ်ထီၣ်တရုလီၤ. တဲဝဲဒၣ်လၢ တၢ်သိၣ်တၢ်သီတခါအံၤန့ၣ် ကနုာ်လီၤပၢဝဲဒၣ်န့ၣ် ဒ်အမ့ၢ်သိအလီၢ် ကိးဝဲဒၣ် เชื้อเพลิงพลังงาน อุตสาหกรรม การสื่อสาร သိအလီၢ် ဝံၤဘျီန့ၣ်ဒီး တၢ် factory โรงงาน သ့ၣ်တဖၣ် ဝံၤဘျီန့ၣ်ဒီး တၢ်ဆဲးကျိးဆဲးကျၢအလီၢ် ဝံၤဘျီန့ၣ်ဒီး logistic တၢ်ဆှၢတၢ်ဆှၢလီၤတၢ်ဖိတၢ်လံၤသ့ၣ်တဖၣ် ဝံၤဘျီန့ၣ်ဒီး ကျးဖးဒိၣ်သ့ၣ်တဖၣ် ဒီးတၢ်အဂုၤအဂၤသ့ၣ်တဖၣ် လၢပဒိၣ်ထံၣ်ဝဲဒၣ် လၢပကတဲတ့ၢ်မးလၢမ့ၢ်တၢ်လၢအရ့ဒိၣ် လၢပဒိၣ်သ့ၣ်တဖၣ်အဂီၢ်န့ၣ် ပဒိၣ်န့ၣ် ကနုာ်လီၤကွၢ်ထွဲ ဒီးပၢဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အဝဲန့ၣ်ဒုးကဲထီၣ်လၢၤဘၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ် ဆူမဲာ်ညါတစဲးဖိက့ၤ တဲဝဲဒၣ်လၢ ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် Denis Manturov အဝဲမ့ၢ်ဝဲဒၣ် Prime Minister ခံဂၤတဂၤ လၢ Russia အကီၢ် တမ့ၢ် President ဘၣ်နီၤ လၢ Prime Minister ခံဂၤတဂၤ အဝဲတဲဝဲဒၣ်လၢ ပဒိၣ်အတၢ်နဲၣ်လီၤတၢ်စိတၢ်ကမီၤတခါအံၤန့ၣ်ဒီး သုတဘၣ်ဆိကမိၣ်နီတမံၤတဂ့ၤ တဲဝဲဒၣ်. သုတဘၣ်ဆိကမိၣ်လၢပဒိၣ်ကဒုးကဲထီၣ်တၢ်ပီးတၢ်လီ တၢ်လီၢ်တၢ်ကျဲ တၢ်ထူးတၢ်တီၤသ့ၣ်တဖၣ်န့ၣ် လၢပဒိၣ်အတၢ်တဂ့ၤ, တလိၣ်ဆိကမိၣ်ကန့ၣ်ဘၣ်. နဘၣ်ဆိကမိၣ်ကကအံၤခီ တဲဝဲဒၣ်လၢပဒိၣ်န့ၣ်ဒီး ကနုာ်လီၤကွၢ်ထွဲ ဒီးဒီသဒၢန့ၢ်သု ဖဲတၢ်ကီတၢ်ခဲကဲထီၣ်အဆၢကတီၢ်ခါခါအံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. မ့မ့ၢ်ကန့ၣ်န့ၣ်ဒုး ယဆိကမိၣ်သးလၢအဝဲ Putin ကူၣ်ပၢပှၤတၢ်ထူးတၢ်တီၤသ့ၣ်တဖၣ်အံၤလီၤ. ကပၢဝဲဒၣ်လီၤတံၢ်လီၤ. မ့မ့ၢ်ကန့ၣ် ဒ်သိးဒီးယတဲန့ၣ် အဝဲဒၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢသိအကစၢ်သ့ၣ်တဖၣ် ဒီသဒၢလီၤ နီၢ်ကစၢ်သးတသ့ဘၣ်, supermarket အကစၢ် တၢ်ဆါတၢ်ပှဲၤအလီၢ်လၢ online အကစၢ်သ့ၣ်တဖၣ် ဒီသဒၢလီၤနီၢ်ကစၢ်သးတသ့ဘၣ်. ဒီးနကမၢပှၤဒီသဒၢလီၤပှၤကစၢ်သးကလဲၣ်. ဒ်သိးယတဲဖဲမုၢ်ကီၢ်န့ၣ် နကဲပဒိၣ်ဒီး နဘၣ်ဒီသဒၢနပှၤထံဖိကီၢ်ဖိသ့. တၢ်ဝဲန့ၣ် မ့ၢ်ထံကီၢ်မုၢ်ကျိၤဝဲၤကွာ် ပှၤသ့ၣ်တဖၣ်န့ၣ် မ့ၢ်ပှၤဟ့ၣ်တၢ်ခိတၢ်သွဲ ပှၤဘၣ်ဟ့ၣ်တၢ်ခိတၢ်သွဲ ဒီးခီဖျိလၢတၢ်ခိတၢ်သွဲအဃိန့ၣ် ပဒိၣ်ဘၣ်န့ၣ်ဒီး ပှဲၤကျီချံပှၤသၣ်န့ၣ်လီၤမ့ၢ်ယၤ. အဃိန့ၣ်ဒီး ပှၤဟ့ၣ်နၤတၢ်ခိတၢ်သွဲလံ နဒီသဒၢတန့ၢ်ဘၣ် လၢနကဟံးန့ၢ်နကပၢတံၢ်နီၢ်ပှၤတၢ်တခါဘျီဒုး တၢ်တခါန့ၣ် အမ့ၢ်တလိၤလၢၤဘၣ်. အဃိသတးဒီးန့ၣ်ဒုး ယဆိကမိၣ်သး ပှၤ Russia ဒိၣ်ကျိၣ်ဒိၣ်စ့ဒုး ကွၢ်ဃီၤတၢ်ကစီၣ်တခါန့ၣ်ဒုး ပ့လ့က့လၢာ် ယဆိကမိၣ်ဒ်န့ၣ်မ့ၢ်နီၤ. မတဂၤလဲၣ် ကတူၢ်မၢပဒိၣ်ဟံးကလီအတၢ်န့ၣ် တၢ်တခါန့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်မး. အတၢ်န့ၣ်ဒုး ယဆိကမိၣ်သးဘၣ်ဒီး ကမ့ၢ်တၢ်ဃုကျိၣ်ဃုစ့ကျဲလၢအသီတဘိလီၤ. တဲဒုးတဲဝဲဒၣ်နကနၣ်မုာ်ဂ့ၤမး တဲဝဲဒၣ်လၢပကနုာ်လီၤကွၢ်ထွဲဒီး ပကဒီသဒၢစၢၤန့ၢ်နၤတၢ်လီၤ. နတလိၣ်ဆိကမိၣ်ဆိကမးလၢ ပဒိၣ်ကဟံးသုတၢ်ဘၣ် တဲဝဲဒၣ်ကန့ၣ်န့ၣ် ဒ်လဲၣ်ဂ့ၤလၢပှၤတနာ်အီၤဘၣ် ယဆိကမိၣ်. Okay ကဲအံၤလီၤ တၢ်ဘျုး.